Hello, hello, hello. သုးခိၣ်ကီၢ်ချၢ ဘုၣ်ထီၣ်က့ၤဒီးအသီတဘျီကဒီးလံနီၤ လၢတဟါညါအံၤနီၤ. အဃိန့ၣ် ပှၤတနီၤဟဲစးကွၢ်ယၤ တၢ်ကစီၣ်လီၤဆီမံၤမံၤဧါ, တၢ်ကစီၣ်ဒုး မ့မ့ၢ်ဘၣ်ရှဲပၠးတဂၤတဂၤဒုး ကယဲၢ်ဝဲမး. အဃိန့ၣ် သုမ့ၢ်ဒိးနၢ်ဟူ ဒီးသုမ့ၢ်ဒိးသ့ၣ်ညါ ကီၢ်ရ့ၣ်ဘျ့းဒွဲၣ်သုးက့လွံၢ် တၢ်ကစီၣ်လၢတနံၤဒီးတနံၤအဂီၢ်န့ၣ် သုဟဲ follow ဒီးဖဲဒၣ် KTLA News တဖျၢၣ်န့ၣ် အဝဲန့ၣ် တနံၤဒီးတနံၤန့ၣ် တၢ်ကစီၣ်ဟးဒီးလီၤနီၤ. တနံၤဝဲ 14 သီနီၤ, 8 လါဘဲ 14 သီ 2025 နီၤ. အဃိန့ၣ် ပှၤတဲန့ၣ်ယၤလၢ နတဲတၢ်ကစီၣ် နတဲတမုၢ်နံၤမုၢ်သီဘၣ်, မ့တမ့ၢ်ဘၣ် ပလဲၤကွၢ်ဘၣ်ကဒါအလီၢ်လီၢ်ဒီး အဃိန့ၣ် တနံၤဝဲန့ၣ် 14 သီနီၤ, လၢယိၤဝဲ 14 သီ, 8 လါဘဲ 2025 နီၤ. တနံၤ တဟါဝဲလီၤလီၤတၢ်ကစီၣ်ဘၣ်ဆိတစဲးနီၤ, ပတဲလဲၣ်န့ၣ် တၢ်လဲၤတၢ်က့ၤအိၣ်ဒံးမး, အဃိန့ၣ် တၢ်လဲၤတၢ်က့ၤအိၣ်ဒံးအဖီခိၣ်အဃိန့ၣ်ဒီး ပကမၤဆိလီၤတစဲးန့ၣ်န့ၣ်, တမံၤဂ့ၤတမံၤဃီဒီး တၢ်ဆၢကတီၢ်ဒုး ပအိၣ်ခိးလိာ်သးတချုးလၢၤဘၣ်နီၤ, တုၤလၢ ပတဲလၢတၢ်န့ၣ် ဘၣ်တဲလီၤအိၣ်ခိးလိာ်သးတချုးလၢၤဘၣ်, ကွၢ်လၢပှၤကဟဲနုာ်ကွၢ်ဒီး ပှၤလၢဟဲနုာ်ဆိလၢညါဒီးကွၢ်လၢညါ ပှၤလၢဟဲလၢခံဒီးကွၢ်လၢခံလီၤ. ပှၤစးကွၢ်ယၤတနံၤဒီးတနံၤန့ၣ် တၢ်ကစီၣ်အဖီခိၣ်ဒုန့ၣ် ပမ့ၢ်ဘၣ်ရှဲပၠးတဂၤတဂၤဒုန့ၣ် တလၢာ်ဘၣ်တနၤ, တမ့ၢ်ဒိးသ့ၣ်ညါ လၢတနံၤဒီးတနံၤန့ၣ် ကီၢ်ရ့ၣ်ဘျ့းဒီးသုးက့လွံၢ် တၢ်ကစီၣ် လၢတနံၤဒီးတနံၤအဂီၢ်န့ၣ် သုကဘၣ်လဲၤ follow ဒီးဖဲဒၣ် KTLA News တဖျၢၣ်န့ၣ်နီၤ. အဝဲန့ၣ် တနံၤဒီးတနံၤန့ၣ် ကီၢ်ရ့ၣ်ဘျ့းဒီးသုးက့လွံၢ်တၢ်ကစီၣ်လီၤနီၤ. ဒီးတမံၤဂ့ၤတမံၤဂ့ၤန့ၣ်ဒီး တချုးလၢပလဲၤတဆူ တၢ်ကစီၣ်ဒံးဘၣ်ဒီး ပအဲၣ်ဒိးဆၢဂ့ၤဆၢဝါလိာ်သးနီၤ. ယပှၤကလုာ်လၢထံချၢကီၢ်ချၢ ထံလီၢ်ကီၢ်ပူၤ ကီၢ်သူလ့ၤအကမျၢၢ်ဒီးထံဖိကီၢ်ဖိ ဒီးခိၣ်နၢ်ဒီးသူၣ်ဒူခဲလၢာ်နီၤ. မ်သုကအိၣ်ဆူၣ်အိၣ်ချ့ သုကမၤန့ၢ်အီၣ်ကဲအီၣ်ကၢအီပှဲၤ အိၣ်ကၢအခီၣ်အိၣ်ဃူအိၣ်ဖိးန့ၣ် မ့ၢ်သုးခိၣ်ကီၢ်ချၢတၢ်ဆၢဂ့ၤဆၢဝါဘၣ်သုလီၤနီၤ. အိၣ်ဆီလါဆဲးဖျိးဖိဆှီဖိ စဝါဒံခါ စးမၤမၤလံကီးနီၤ. တဟါညါန့ၣ် တၢ်ကစီၣ်လၢ ယကတဲလၢအဆိကတၢၢ်န့ၣ် ဘၣ်ထွဲလၢ ကီၢ်ရ့ၣ်ဘျ့းဒီးသုးက့လွံၢ်နီၤ, ခဲဒ်န့ၣ် လဲၤလံထီၣ်လံနီၤ, ဘၣ်ဆၣ်န့ၣ်က့န့ၣ် သုးခိၣ်ကီၢ်ချၢလၢကီၢ်ချၢန့ၣ် ဖျဲးန့ၢ်ဝဲဒၣ်တၢ်ဒုးမူမူနီၢ်နီၢ်လီၤ. ဂုာ်ခံတဂ့ၤ, ကလဲၤဒၣ်ဝဲ, သုတလဲၤဆူပှၤဒီးပှၤဟဲလၢသုအိၣ်ဒီးသုကဘၣ်တူၢ်လိာ်ဝဲန့ၣ် ကထီၣ်ဝဲဒၣ် drone ကထီၣ်စၢဝဲဒၣ်ဂဲၤဘိဧါ, ဆိကမိၣ်လၢကမၤသယိၤဆီၣ်ဒ်သိးဒီး မ့ၢ်တမံၤခံမ့ၢ်တမံၤထးသ့ၣ် အံသၣ်ဃ့တဂၤ, နဂဲၤဘိအိၣ်န့ၣ် အိၣ်ဒၣ်နလီၤတဲာ်ဒီးမူအီၣ်တၢ်လီၤ. KTLA ဟံၣ်ဒိၣ်ကျိၤသွါ ဖဲကစၢၢ်ကလိန့ၣ် နီတဖျၢၣ်ဖျၢၣ်ဘၣ်. အိၣ်ဒၣ်ဟံၣ်ဒဲဖိဃ့ ဟံၣ်ဖိဃ့ မူမ့ၢ်အီၣ်ဒီးဝဲလိၣ်ဘၣ်. မူမ့ၢ်အီၣ်ဒီးအီၣ်ဒီးဝဲ တၢ်ဂ့ၢ်ကီတအိၣ်ဘၣ်. ကလဲၤ ကယူၤကွၢ်ဝဲဒၣ် drone ဧါ, ကစၢလီၤဝဲဒၣ်ဂဲၤဘိဧါ, လိၣ်ဘၣ် စၢဒီးဝဲ, ဂဲၤဘိန့ၣ်ထံၣ်ယၤမူတအိၣ်ဘၣ်, အိၣ်ဒၣ်မူအီၣ်တၢ်လီၤ. မူအူဒ့ၣ်ကအီၣ်ဒီးဝဲ, ဒဲဖိဃ့, တြိာ်ဖိဃ့, ဒဲအခိၣ်ဒီးမိၢ်ကၢ်ဒ့ၣ်ကအီၣ်ဒီးဝဲမး, တမ့ၢ်ဟံၣ်ဒိၣ်ကျိၤသွါန့ၣ်, နမ့ၢ်ဟံၣ်ဒိၣ်ကျိၤသွါဒီးလီၤကီကလီနီၤ. အခဲနံၣ်ဒ်န့ၣ် တလီၤကီဘၣ်, ကွၢ်လၢကစၢ်ဝဲဒၣ် ကွၢ်လၢကမၤဝဲန့ၣ်နီၤ, ဘၣ်ဆၣ် ယဖျဲးတဂၤတၢ်ဒုးဂီၤ ဃဲးဃဲးဒီးခဲနံၣ်န့ၣ်, ဂုာ်ခံတဂ့ၤ, ပှၤလၢအဂုာ်ခံန့ၣ်နီၤ, တၢ်စံၣ်ညီၣ်န့ၣ် အဖှံကတၢၢ်န့ၣ် တုၤဖဲတၢ်သံလီၤ. အဖှံကတၢၢ်အီၤဝဲန့ၣ် တုၤဖဲတၢ်သံလီၤ. တဲလီၤဝံၤလံ, ဆဲးကျိးဝံၤလံ ဂုာ်ခံတဂ့ၤ. သုးခိၣ်လၢအဂုာ်ခံမ့ၢ်ဂ့ၤ, ခိၣ်နၢ်လၢအဂုာ်ခံတဂၤတဂၤန့ၣ် တၢ်စံၣ်ညီၣ်န့ၣ် အဖှံကတၢၢ်န့ၣ် တၢ်သံလီၤ. ဟ့ၣ်လီၤတၢ်ကလုၢ်ဝံၤလံ. ဂုာ်ခံတဂ့ၤ. မ့ၢ်ဒီးအိၣ်ဒၣ်ထံဆၢကီၢ်ဆၢဟီၣ်ခိၣ်ဖိတစဲးလီၤဒီး ပအိၣ်တသ့ဒီး ပအိၣ်မံၤတသ့ဘၣ်ဒုန့ၣ် အဝဲန့ၣ်ဒုဒ့ၣ်သံဒ့ၣ်ပတဲာ်ညၣ်သံညၣ်ပတဲာ်လီၤ. ဂုာ်ခံတသ့ဘၣ်. လၢအဝဲဒုမ့ၢ်ဂုာ်ခံဒီး ခံအီၣ်နီၢ်ခိၣ်အီၣ်နီၢ်လီၤ ခိၣ်နီၢ်ခံနီၢ်လီၤ အဝဲဒု ဂုာ်တသ့ဘၣ်. အဃိန့ၣ် အဝဲဒုန့ၣ် လဲၤလံထီၣ်လံ. ထီၣ်ဝဲခံကျိၤ, တုၤတကျိၤလၢကီၢ်ကၠီၣ်တဲာ်ခီတကပၤ ခံကျိၤကျိၤလၢကီၢ်ပယီၤတကပၤ ယဆိကမိၣ်ကဃ့ခွဲး ကဃ့တၢ်ခွဲးတၢ်ယာ်ဒီးယိၤလီၤ. ယိၤမ့ၢ်တတၢ်ခွဲးတၢ်ယာ်ဘၣ်ဒုး လဲၤဝဲတဘူၣ်ဘၣ် ထီၣ်ဝဲတဘူၣ်ဘၣ်. အဝဲန့ၣ်ယိၤကဘၣ်ဟ့ၣ်ဝဲတၢ်ခွဲးတၢ်ယာ်လီၤ. ယိၤမ့ၢ်တဟ့ၣ်တၢ်ခွဲးတၢ်ယာ်ဝဲဒုး တမ့ၢ်လၢကလဲၤထံဆၢကီၢ်ဆၢဘူၣ်ဘၣ်. လၢအပူၤကွံာ်ယိၤတဲလၢဒီး ကဘၣ်အိၣ်ကၠီၤစုၤဒီး ကီၢ်ဆၢန့ၣ် 3 ကံလိညါဒီး 3 ကံလိန့ၣ် တၢ်ဖးယံၤဖိဂီၢ်ညါနီၤ. အဃိန့ၣ် နအိၣ်လၢကီၢ်ဆၢ 1 ကံလိဂ့ၤ 2 ကံလိဂ့ၤ 1 ကံလိဘျဲၣ်ဘျဲၣ်ဂ့ၤ ဖးဖီဘျဲၣ်ဂ့ၤန့ၣ် တသ့ဘၣ်. ယိၤနဲၣ်လီၤဝဲဒၣ်လၢကဘၣ်အိၣ်ဝဲ 3 ကံလိ အဃိန့ၣ် ခဲနံၣ်န့ၣ် အဝဲသ့ၣ်နုာ်လၢကီၢ်ကၠီၣ်တဲာ်ခီတကပၤ, လၢကီၢ်ဆၢခီတကပၤ. အဃိန့ၣ် ယဲဒုးဟ့ၣ်လီၤတၢ်ကလုၢ်ပယၤဂုာ်ခံတဂ့ၤ, ကထီၣ်စၢၤဒီးဝဲ ဂဲၤဘိနၢ်ဖုလၢအကယၤန့ၣ် ကစၢၤဒီးဝဲ, ဂဲၤဘိနအိၣ်ဒီးမူအီၣ်တၢ်လီၤ. ဒဲဖိဃ့ဆဲဃ့ဖိ ဒဲဃီလ့ၣ် ဒဲဟံၣ်ထူၣ် ဒဲဝၣ်ဒံးလိၣ်ဝဲလဲၣ်, ကအီၣ်ဒၣ်ဝဲ, ကအီၣ်ဒၣ်ဝဲ. ဆ့နၤလဲၣ်. အဃိန့ၣ် ဘၣ်ဆၣ်န့ၣ်က့ ယသးကညီၤဘၣ် ပှၤသူၣ်ဒူ, ပှၤသုးဖိသူၣ်ဒူ, သုးက့လွံၢ်အသုးဖိအသူၣ်ဒူ, ယသးကညီၤဖးဒိၣ်ညါ, သုဝဲသ့ၣ်တသ့ၣ်ညါဘၣ်ဒီး မၤဝဲကလီ ကျဲးစၢးဝဲကလီ. ပှၤလၢအဘျဲးအီၣ်ကရၢန့ၣ် အီၣ်ယူၢ်တံၤဒၣ်ဝဲကါကါလီၤ. လၢအတသ့ၣ်ညါဘၣ်ကရၢန့ၣ် ကျဲးစၢးကတၢၢ်ဒုးနီၤ တူၢ်သံတူၢ်မူတူၢ်ဖှီၣ်တူၢ်ယာ်တၢ်ကလီ. လၢအအီၣ်ဘၣ်ကျိၣ်အီၣ်ဘၣ်စ့န့ၣ် အီၣ်ဝဲကါကါလီၤ. သုမ့ၢ်သံမ့ၢ်ဂ့ၤ, သုထံတိာ်ခီၣ်တိာ်မ့ၢ်ဂ့ၤန့ၣ် တမ့ၢ်လၢကအံးထွဲကွၢ်ထွဲသုဘၣ်. ကကွၢ်ဒီးဖဲဒၣ်သုတၢ်မုၢ်လီၢ်ဘျါဧိၤလီၤ. တုၤလၢသုတၢ်မုၢ်လီၢ်ဘျါန့ၣ် တဂၤမးတကနၣ်ဃုာ်သုလၢၤဘၣ်. အဃိန့ၣ် ဒုးသ့ၣ်ညါဘၣ်သုဒ်န့ၣ်လီၤနီၤ. သုဝဲသုတသ့ၣ်ညါဘၣ်ဒီး သုကျဲးစၢးတူၢ်ဖှီၣ်တူၢ်ယာ်တၢ်ကလီနီၤ. ဒီးပစိၤကျါဃးသူကျါ တနီၤဘၣ်သံ, တနီၤစုဟးဂီၤ စုတီၤခီၣ်တိာ်စ့ၢ်ကီးလီၤ. ဘၣ်ဆၣ်ပှၤလၢအဘျဲးအီၣ်ဟီန့ၣ် သုသ့ၣ်ညါလီၤနီၤ. သုးက့လွံၢ်အတၢ်ဘၣ်ဂ့ၢ်ဂူာ် ဘၣ်လီၢ်ဘၣ်စးက့ၤလံဧါ, ဘၣ်လီၢ်ဘၣ်စးဒ်တၢ်နၤ, သရၣ်ဖိဧၢ, အဝဲထီၣ်ဒီးဝဲရုၢ်ရုၢ်လီၤဝဲန့ၣ်, မဟါန့ၣ်လဲၤလံဝဲ, ထီၣ်လံ, နဂဲၤတိဒုတတိဒံးဘၣ်. တရံး 10 မံၤခုၣ်က့ၤဘၣ်. အဃိန့ၣ် လဲၤလံနီၤ, နကဲယဲဒ်ဟ့ၣ်လီၤတၢ်ကလုၢ်ပျၢ်ပျၢ်လီၤ ဂုာ်ခံတဂ့ၤ. ခိၣ်နၢ်လၢအဂုာ်ခံတဂၤန့ၣ် တၢ်စံၣ်ညီၣ်အဖှံကတၢၢ်န့ၣ် တၢ်သံလီၤဝဲန့ၣ်, အဖှံကတၢၢ်လီၤဝဲန့ၣ် တၢ်သံ, အဃၢကတၢၢ်ဒ်ယတတဲလၢၤဘၣ်. အဃၢကတၢၢ်န့ၣ်အိၣ်ဒၣ်လၢဒၣ်ဘၣ်စုအကိာ်ဘိဒီး ပျံၤဒီးဘၣ်တူၢ်လၢ ကါခံကီၢ်လီၤ. အဃိန့ၣ် တမံၤဂ့ၤတမံၤအဃိန့ၣ် တဟါအံၤအိၣ်ဒီး ယသကိးတဂၤ, ယအိၣ်ဒီးယသကိးတဂၤ, အဝဲမၢယပာ်လီၤအကလုၢ်လၢဒၣ် KIC ကနၢ်ဟူထွဲဝဲအဂီၢ် အဃိန့ၣ် ယကပာ်လီၤကနၣ်န့ၢ်သု, ဒ်သိးဒီး KIC န့ၣ် ကဟဲကွၢ်ယတၢ်ကစီၣ်ကလီၤ, အဝဲဟဲဆိၣ်ယၤတဘျီတဘျီက့ၤ အဃိန့ၣ် ယကပာ်လီၤ, ဒီးပှၤလၢအနၢ်ဟူဒီး တကဆၢအီၤဒ် KIC န့ၣ် တၢ်ကလုၢ်ဝဲနီၤ, ယကပာ်လီၤကနၣ်န့ၢ်သု. အဝဲန့ၣ်မ့ၢ် ဘၣ်ဆၣ်န့ၣ်ကန့ၣ် တၢ်ကလုၢ်န့ၣ်ခံခါနီၤ, တုၤတခါန့ၣ် KIC, ခံခါတခါန့ၣ် တကိၢ်ဒၣ်ဘီ, ယသကိးတဂၤအတၢ်တဲအဖီခိၣ်နီၤ. ကဲ, ယကဖှဲးကနၣ်န့ၢ်သုနီၤ, လၢ KIC အတၢ်ဒုးသ့ၣ်ညါလၢက့ၤ KIC နီၤ. အဃိန့ၣ် Hello hello သုးခိၣ်သးမံဖိ အဝဲယအဲၣ်ဒိးဆှၢန့ၢ်နၤတၢ်ကလုၢ်တခါ, ဘၣ်လီၤန့ၢ်ယၤဆှၢန့ၢ်ယၤဆူ KIC volunteer, အဝဲန့ၣ်အဲၣ်ဒိးဒုးသ့ၣ်ညါဘၣ် KIC ကလၢလီၤ. နတၢ်ကစီၣ်န့ၣ်တသီတတြၢ်ဘၣ်အဃိန့ၣ်န့ၣ်, အဃိသတးဒီးန့ၣ် အဲၣ်ဒိးဟးသမံသမိးဟးဘျုးပှၤညီ န့ၣ်အဲၣ်ဒိးပိာ်ထံးဝဲဒၣ် KTLA အခိၣ်အနၢ် ဒ်သိးန့ၣ် အဲၣ်ဒိးသံကွၢ်တၢ်ဂ့ၢ်တၢ်ကျိၤဝဲဒၣ်နပာ်လီၤတၢ်, တၢ်လီၤအဝဲန့ၣ် ခီပညီန့ၣ်, တုၤလၢမ့ၢ်န့ၣ် နပာ်လီၤက့ၤတၢ်ကစီၣ် နပာ်လီၤက့ၤလၢ တခီတံတခီတုၤအတၢ်ပာ်သးအဃိန့ၣ် တဲဒ်သိးဒီး တၢ်န့ၣ်ဘၣ်အဃိန့ၣ်န့ၣ်, ယအဲၣ်ဒိးဒုးသ့ၣ်ညါနၤခဲအံၤလီၤ. ကဒီးတနံၤညါဆူညါန့ၣ်န့ၣ် ဘၣ်ဃးဒီး KTLA အခိၣ်အနၢ်န့ၣ်က့ တလိၣ်နဟဲဆဲးကျၢသံကွၢ်တၢ်ဂ့ၢ်တၢ်ကျိၤလၢဟဲကဲအသးတမံၤဂ့ၤတမံၤနီတဘျီဘၣ်. အဃိန့ၣ် နတၢ်မၤန့ၣ် အဝဲအိၣ်ဒၣ်လၢ နနီၢ်တဂၤတၢ်ဆၢ နနီၢ်တဂၤတၢ်မၤဒီးမၤလၢတခီတံခီတုၤလီၤ. အဃိန့ၣ် တတဲတၢ်မ့ၢ်တၢ်တီဘၣ်အဃိန့ၣ် တလိၣ်နဟဲဒိးဘျုး နဟဲဘျုးဝဲဒၣ် ဖဲ KTLA အခိၣ်အနၢ်နီတဘျီလၢၤဘၣ်အဃိန့ၣ်, ယအဲၣ်ဒိးဆှၢန့ၢ်နၤတၢ်ကလုၢ်ဆူန့ၣ်အိၣ်လီၤ. အဃိန့ၣ်န့ၣ် နမ့ၢ်အဲၣ်ဒိးမ့မ့ၢ်နအဲၣ်ဒိးဟးသံကွၢ်ပှၤညီ နဟးသံကွၢ်ပှၤညီဝံၤ နတဲတၢ်တၢ်ဟီဒီး တၢ်တမ့ၢ်တတီနီတဘျီဘၣ်. နမၤဒီးခီတံခီတုၤ, နအိၣ်ဒီးလၢ KNU ကျၢၢ်တခီတုၤ, လၢတၢ်မ့ၢ်တၢ်တီန့ၣ် ပှၤတဲန့ၣ်တတဲယံၤဘၣ်. အဃိန့ၣ်န့ၣ် ကဒီးတနံၤညါဆူညါန့ၣ်န့ၣ် ဆူ KIC ဝဲန့ၣ်န့ၣ် တဘၣ်ဟးသမံသမိး နတဘၣ်ဟးသံကွၢ်ပှၤနီတဘျီ နဘၣ်ဟးဆဲးကျၢဆဲးကျိးပှၤ ဆဲးကျၢနနီၢ်ကစၢ်န့ၣ် KNU ဝဲၤကျိၤတခါန့ၣ်ဝံၤလီၤ. ပှၤဂၤဝဲၤကျိၤန့ၣ် တဘၣ်ဟးမၤပာ်သဲဒၣ်ဘၣ်. ကဒီးတနံၤညါဆူညါန့ၣ် KIC နၢ်ဟူအံၤ ဖဲန့ၣ်လီၤ. အဃိသတးမ့ၢ်ဖိဆှၢဆူ KIC ဝဲန့ၣ်ထံ တၢ်ဘျုးလီၤ. အဃိန့ၣ် အဲၣ်ဒိးတဲ ဘၣ် KTLA ဒံးနီၤ, ဘၣ်ထွဲလၢ KIC, မ့ၢ်ကိးသုဖိမ့ၢ်ဂ့ၤ, မ့ၢ်ကိးဘျုးသုမ့ၢ်ဂ့ၤန့ၣ် လီဝဲ, တဘၣ်ဖီၣ်တဂ့ၤ, ဒီးတဘၣ်ဘျုးလီၤသုသးတဂ့ၤ. တုၤလၢနသုတဲလၢက့ၤတၢ်မ့ၢ်တၢ်တီ နတအဲၣ်ဒိးတဲက့ၤဝဲတၢ်မ့ၢ်တၢ်တီဘၣ်. တအဲၣ်ဒိးတဲက့ၤဝဲတၢ်မ့ၢ်တၢ်တီ, ကတဲဝဲဒ်သိးဒီးသုတဲန့ၣ် တဲဝဲတသ့ဘၣ်. အဃိန့ၣ် အဝဲတၢ်ကစီၣ်န့ၣ်အိၣ်ဒၣ်တခီတုၤလီၤ. အဃိန့ၣ် ယအဲၣ်ဒိးဒုးသ့ၣ်ညါဘၣ် KTLA ခိၣ်နၢ် ဘၣ်ထွဲလၢ KIC, Radio Karen တဖျၢၣ်န့ၣ်မး, မ့ၢ်ကိးသုဖိမ့ၢ်ဂ့ၤ, တဘၣ်ဖီၣ်တဂ့ၤ, မ့ၢ်ခိးစးကွၢ်သု ခိးဘျုးသုမ့ၢ်ဂ့ၤန့ၣ် လ့ၤတက့ၢ်. တဘၣ်ခိးဘျုးသုသးတဂ့ၤ. သုတဲန့ၣ်ကဲန့ၣ် တမ့ၢ်လၢကတဲဝဲဒ်သိးဒီး သုတဲအလီၢ်ဘၣ်, အိၣ်ဒၣ်တခီတုၤလီၤ. အဃိန့ၣ် ယအဲၣ်ဒိးတဲဘၣ် KTLA ခိၣ်နၢ် တူၢ်ဒူ ဘၣ်ထွဲလၢ KIC အတၢ်ကစီၣ်ဒီး အသန့န့ၣ်လီၤ. မ့ၢ်ကိးသုဖိမ့ၢ်ဂ့ၤ, မ့ၢ်ခိးဘျုးသုန့ၣ်လ့ၤတက့ၢ်. သုတဘၣ်တဲတၢ်ဘၣ်. နကနၣ်ယါကအတၢ်ကစီၣ်န့ၣ် မ့မ့ၢ် KTLA တၢ်ကမၣ်န့ၣ် လီၤလီၤဝဲချ့မး, လီၤလီၤဝဲဒၣ်ချ့မး, မ့မ့ၢ်သုးက့လွံၢ်အတၢ်ကစီၣ်န့ၣ် ဘှ့ၣ်ကွံာ် အဃိန့ၣ် ပှၤလၢအလဲၤကွၢ်ဝဲ KIC အတၢ်ကစီၣ်န့ၣ် မ့ၢ်ပှၤကလုာ်လီၤ. အဝဲစးကွၢ်ဝဲဒၣ် KTLA ခိၣ်နၢ်စးကွၢ်ဝံၤဒီး တတဲက့ၤဝဲဒၣ် ဒ်သိးဒီး KTLA ခိၣ်နၢ်အတၢ်ပာ်ဖျါအသိးဘၣ်, လဲၤတဲဝဲတခီတုၤအီၤ. အဃိန့ၣ် အဲၣ်ဒိးတဲသု မ်အဲၣ်ဒိးတဲဘၣ် KTLA ခိၣ်နၢ်ဒီးသူၣ်ဒူနီၤ, ဘၣ်ဃးလၢဒၣ် KIC တၢ်ကစီၣ်အသန့ မ့ၢ်ကိးသုဖိတဂၤဂ့ၤတဂၤဂ့ၤန့ၣ်နီၤ, လ့ၤတက့ၢ်သုတဘၣ်ခိးဘျုးသုသးဘၣ်. အဲၣ်ဒိးတဲသုဒ်န့ၣ်လီၤနီၤ. သုကနၣ်တၢ်ကစီၣ်န့ၣ် အိၣ်ဒၣ်တကပၤလီၤ. အိၣ်ဒၣ်တခီတုၤလီၤနီၤ. အိၣ်ဒီးတခါဒံး အဝဲတခီဒ်နဘၣ်ထွဲလၢဒၣ်သုးခိၣ်ဒးဘီ လၢအဟီၣ်ကဝီၤတကပၤ, အဝဲတခီလၢနခီဒ်ယတသ့ၣ်ညါထွဲဘၣ်. နကိးကရၢအကရၢယတသ့ၣ်ညါဘၣ်, တၢ်လီၢ်န့ၣ် ယနၢ်ဟူတၢ်မံၤလီၤ, ယတလဲၤတုၤဘၣ်အဃိန့ၣ်မး, နကဲ ဒ်သိးဒီးယသကိးတဂၤအတၢ်ပာ်ဖျါဒီးအတၢ်သ့ၣ်ညါအသိးန့ၣ် အဝဲဒၣ်ယကဒုးသ့ၣ်ညါလၢက့ၤသု ယကဒုးနၢ်ဟူဒီးက့ၤသုနီၤ. သးမံအဖိအဲၣ်ဒိးဒုးသ့ၣ်ညါနၤဘၣ်ဃးဒီး KNU တဲဝဲဒၣ် တဂ့ၤ KNU တလီၤနံၣ်အမျးပယၤ 90 ဒီး တဲဝဲမ့ၢ်မ့ၢ်ဝဲဒ်တနံၣ်လၢာ်ဒီး အဃိဃိသ့ၣ်ဖျၢၣ်မ့ၢ်ဝဲဒ် ကီၢ်ကီၢ်ရဲၣ်တနံၣ်လၢာ်လံဒီး ခဲခဲအံၤန့ၣ် နဟူပယီၤဃိဖီၣ်ကါနၤကမၤကီၢ်ကရၢန့ၣ် တဲန့ၣ် KNU ကလဲၤဝဲဘျီ KNU အကီၢ်ဝဲအိၣ်ကလဲၤအိၣ်က့ၤလီၤ. အဃိန့ၣ် နပာ်ယဝဲ ပာ်လီၤယဝဲလၢဟီၣ်ခိၣ်ဒီဖျၢၣ်ထံးဧါ, လၢတဲဝဲဒၣ်အမျးကယၤ 90 လၢဟီၣ်လီၤဝံၤပယီၤနံၣ်လံ အတီၢ်ဖဲလဲၣ်တီၢ်လဲၣ် ယအဲၣ်ဒိးသ့ၣ်ညါယံၤ. ခဲခဲအံၤကီၢ်ကရၢန့ၣ် ပယီၤဖီၣ်ကါဖီၣ်မတၤကါခဲအံၤ ပှၤလဲၤကျိၤဒ်ထီၣ်မးတဖျိလၢၤဘၣ် ခဲခဲပယီၤမၤဃ့တၢ် အဃိန့ၣ် အကီၢ်ဘ့ၣ်ကီၢ်မတၤဒ်လဲၣ်. တဲဒၣ်ဟီဒီးမၤနံၤကီၢ်ပယီၤ ကညီကီၢ်အမျးကယၤ 90 ဒီး အ 90 ခဲလၢာ် မ့ၢ်မတၤဒ် 90 ခဲလၢာ်. ဝံသးစူၤမ့ၢ်တဲပၠး ပှၤထံၣ်မး ဒုးသ့ၣ်ညါယဝဲလၢဟီၣ်ခိၣ်ဒီဖျၢၣ်ထံးမး. အဃိန့ၣ် လၢတၢ်ဝဲသ့ၣ်တၢ်ဖံးတၢ်မၤန့ၣ် ခဲခဲန့ၣ် ကီၢ်ကရၢန့ၣ် ခဲအံၤဒူဖိသဝီဖိလံၤဒိၣ်မးတသ့လၢၤဘၣ် ခဲပယီၤမၤဃ့ပယီၤခိးဖီၣ်ကါခဲ အဃိန့ၣ် အဝဲသ့ၣ်ဒုးဒီးန့ၣ်ဒုးဒီးမတၤလဲၣ် တၢ်ဘီတဂၤတဲဝဲကီၢ်လၢကဒုးကီၢ် KNU ကီၢ်ဒီး လဲၤအိၣ်က့ၤဖျီၣ် သံလီၤလံဧါ. အဃိန့ၣ်န့ၣ် ပာ်လီၤယဝဲလၢဟီၣ်ခိၣ်ဒီဖျၢၣ်ထံးဧါ, အဲၣ်ဒိးသ့ၣ်ညါယံၤမး. အဃိန့ၣ် KNU အကီၢ်တဘ့ၣ်လၢမၤနံၤဝဲ မျးကယၤ 90 ဘ့ၣ်န့ၣ်ဒီးအိၣ်က့ၤဖျၢၣ်. ပမ့ၢ်မၤနံၤမျးကယၤ 90 ပယီၤလဲၤဖီၣ်ကါပူၤသ့န့ၣ် ကီၢ်ကရၢ မ့ၢ်ဝံၤဒ်ထီၣ်ဝီၤဒီး ထဲပှၤကညီတၢ်လီၢ်ဒီး အဃိန့ၣ် အဝဲသ့ၣ်မၤနံၤတခါ မၤနံၤမတၤဒုခါလဲၣ် တယာ်တဘၣ်ဒီး တၢ်လီၢ်န့ၣ်ဒ်မၤမ့ၢ်န့ၢ်ဒ်ပယီၤအိၣ်ဘူးဒီးလၢ ခဲခဲပယီၤလဲၤဒိးစိ ပယီၤခိးဖီၣ်ကါလီၤဒူၣ်ဒီးခဲ အဃိန့ၣ် ပာ်လီၤယဝဲဒ် အဃိသတးမ့ၢ်ဖိ တၢ်ဘျုးလီၤ. ယဆိကမိၣ်ဒ်န့ၣ် လၢနကစးကွၢ်အကီၢ်ဒု ယကတဲနၤဝဲကီကီကလီၤနီၤ, အဟီၣ်ခိၣ်တလဲၤမၤမးတအိၣ်ဘၣ်န့ၣ် တၢ်တပာ်ပနီၣ်လၢအထံအကီၢ်ဒ်န့ၣ် 90 မျးကယၤန့ၣ် တဲတဘၣ်ဘၣ်. အဃိန့ၣ် အကီၢ်ဖဲလဲၣ်ဒုးယဒွးတဘၣ်ဘၣ်ယဲ, ဒီးသုးခိၣ်ဒးဘီတဲလၢကဒုးန့ၢ်က့ၤဝဲဒၣ် ကညီအကီၢ်ဒီးအဃိန့ၣ် ကဒုးဝဲလၢဂၤဒီးနီၤ, ကဒုးဃၢၤဝဲဒီးပယီၤဒၣ်ဒီး ပယီၤအကီၢ်ယ ကညီအကီၢ်ယကအိၣ်ဒၣ်တဘ့ၣ်ဃီန့ၣ်လၢဂၤဒီးနီၤ. ယဒုးယဒွးတဘၣ်လဲၣ်. တၢ်အကီၢ်တအိၣ် တဲဝဲလၢအကီၢ်အိၣ် ကဒုးန့ၢ်က့ၤအကီၢ်, ဒီးမ့ၢ်ဘၣ်ကွၢ်ဒီး အကီၢ်အိၣ်ဖဲလဲၣ် မ့ၢ်အဟီၣ်ခိၣ်တလဲၤမၤမးတအိၣ်ဘၣ်ဒီး မ့ၢ်ဟဲအိၣ်ဖျဲၣ်ဒီးကပာ်ဒၣ်အဟီၣ်ခိၣ်ဂၤတဲတဘၣ်ဘၣ်နီၤ. အဝဲဒုး မ့မ့ၢ်အဟီၣ်ခိၣ်ဒီးအဝဲဒီး သံဒီးခံဆိဒီးဝံၤလီၤန့ၣ် တဲတဘၣ်ဘၣ်နီၤ ဟီဒုးန့ၣ် မျးကယၤ 90 ယၤမ့ၢ်တဲတဘၣ်ဘၣ်. အဃိန့ၣ် အဝဲန့ၣ်ခီဒုးန့ၣ် တၢ်ဆူၣ်န့ၣ်ခီပၤဒုး ယတသ့ၣ်ညါထွဲတၢ်ဘၣ်. ကီၢ်ကရၢယၤ မၠးဝံဒံယၤ ယနၢ်ဟူထဲအမံၤလီၤ. လဲၤတတုၤဘၣ်အဃိန့ၣ်ဒီး ယတတဲလၢအဂ့ၢ်ကဘၣ်. အဃိန့ၣ် ယဒုးဒုးကနၣ်သု ယသကိးတဂၤနီၤ, ပကတဲလဲၣ်န့ၣ် အဝဲစးကွၢ်ဝဲဒၣ် ပ KNU ဒုးန့ၢ်က့ၤ အတၢ်လီၢ်တၢ်ကျဲ 90 မျးကယၤလံ တဲဝဲဒၣ်. အဃိန့ၣ်မ့ၢ် အတၢ် 90 မျးကယၤန့ၣ်မ့ၢ်အိၣ်ဖဲလဲၣ်တဲတဘၣ်ဘၣ်နီၤ. အဃိန့ၣ် တမံၤတမံၤဟီန့ၣ် ဟံးဒုးကနၣ်နီၤ သုလၢယၤနီၤနီၤ. ဘၣ်ဆၣ်န့ၣ်ကဲတၢ်လၢခံကတၢၢ်အံၤဒီးတဲဒ်မး ဘၣ်ထွဲလၢဒၣ် ဖဲမုၢ်ဂီၤကန့ၣ် သုးခိၣ်သးမၠိဖိပာ်လီၤဘၣ်ထွဲလၢ တၢ်ဆီၣ်ထွဲမၤစၢၤဂီၤတကပၤနီၤ, လၢ စ့မၤဘူၣ်ဂီၤတကပၤ, စ့မၤဘူၣ်လၢဘၣ်တၢ်ဆီၣ်ထွဲမၤစၢၤန့ၣ် မ့ၢ်ဝဲဒၣ် တၢ်ပှ့ၤန့ၢ်ဝဲဒၣ် သုးခိၣ်အဲၣ်ကွံ KTLA ဆၣ်ကဆီသုးတြူၢ် အကသံၣ်လိၤလိၤလီၤဝဲန့ၣ်, အဝဲန့ၣ်ဘၣ်ထွဲလၢစ့မၤဘူၣ်လၢတၢ်အိၣ်ဆူၣ်ချ့တကပၤ, လၢတၢ်အိၣ်ဆူၣ်ချ့တကပၤ, အဝဲန့ၣ်ဘၣ်ဃးလၢစ့မၤဘူၣ်မၤတီန့ၣ် ပတမၤပာ်တဲတၢ်ဒီး တၢ်ချံတၢ်သၣ်ဒီးကျိချံကျိသၣ်ဒီးတၢ်တၢ်စုကဝဲၤဘၣ်, ဘၣ်ထွဲလၢတၢ်အိၣ်ဆူၣ်ချ့တကပၤလီၤ. ဒီးတၢ်အီၣ်တၢ်အီလီၤနီၤ. ဒီးအဂၤတခါဃီဒီးစ့နီၤ, ကတုၤလီၤ 800,000 ဟး, 700,000 ဟး, အဃိန့ၣ် ပာ်ဃုာ်စ့ၢ်ကီးဒီး ဟုသူသးအပှ့ၤတၢ်အီၣ်တၢ်အီအပှ့ၤတနီၤနီၤ, ဒီးပာ်ဃုာ်စ့ၢ်ကီးဒီးကသံၣ်ကသီအပှ့ၤတနီၤ, အဃိန့ၣ်ဒီး စံးဘျုးစံးဖှိၣ်ပှၤလၢအဆီၣ်ထွဲမၤစၢၤဝဲဒၣ် KTLA ဆၣ်ကဆီသုးတြူၢ်သုးခိၣ်အဲၣ်ကွံ အဃိန့ၣ် စံးဘျုးစံးဖှိၣ်သုဖးဒိၣ်ညါ လၢသုအဲၣ်ဘၣ်ဒံး KTLA, ယဆိကမိၣ်ဒုဒီး KTLA မ့ၢ်ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ဒုလၢထံချၢကီၢ်ချၢအံၤဒုန့ၣ် ပကတဲလဲၣ် အတၢ်ဆီၣ်ထွဲမၤစၢၤ အိၣ်ဒံး, အဃိန့ၣ်အံၤဒိးတဲဘၣ် KTLA သုတဘၣ်သူၣ်ဆဲးသးဆဲးတဂ့ၤ, သုပှၤကလုာ်ဒ်လၢသုလီၢ်ခံ လၢထံချၢကီၢ်ချၢထံလီၢ်ကီၢ်ပူၤနီၤ, ဒီဒူၣ်ဒံး, မ့မ့ၢ်လၢထံလီၢ်ကီၢ်ပူၤဒုးဘၣ်သ့ၣ်သ့ၣ်ဝးတဘူၣ်ဘၣ်, ကဲလၢတၢ်ဖီၣ်ဃဲးဂၤသုဝဲသ့ၣ်, တၢ်ဆီၣ်ပျံၤဆီၣ်ဖုးသုဝဲသ့ၣ်အဖီခိၣ် အဃိန့ၣ်မ့ၢ်လၢထံချၢကီၢ်ချၢရ့ၣ်ဒီဒူၣ်ဒံး, တၢ်ဆဲးတဂ့ၤ, ဘၣ်တၢ်ဆဲးတဂ့ၤ, က့န့ၣ်အိၣ်ဒံးလီၤ, ဆှၢတၢ်တတုၤလၢာ်ဒံးဘၣ်, အိၣ်ဒံးလီၤ, ဆှၢတၢ်တတုၤလၢာ်ဒံးဘၣ်, နအိၣ်လၢကီၢ်ချၢအံၤန့ၣ် တၢ်ကီက နဘၣ်တၢ်ပာ်ပနီၣ်လၢနဆှၢစ့တဂၤန့ၣ် တနံၣ်န့ၣ်ထဲလဲၣ်ထဲလဲၣ်အိၣ်ဒံး, မ့မ့ၢ်ယၤဒုးလီဝၤတသ့ဘၣ်, မံၤဖျါတသ့ဘၣ်, လၢပဒိၣ် အဃိန့ၣ် နအိၣ်လၢကီၢ်ချၢန့ၣ် တဒ်သိးယိၤကီၢ်ကီၢ်ပယီၤ, ယိၤကီၢ်ကီၢ်ပယီၤ ကွၢ်လၢနစ့အိၣ်ကွၢ်လၢနဆှၢလီၤ, ဆှၢအကလီၢ်လၢကထိလၢကလါသ့သ့လီၤ. ဘၣ်ဆၣ်န့ၣ် ကဲလၢအကီၢ် USA န့ၣ် တၢ်ပာ်ပနီၣ်ဝဲဒ်အံၤ, တနံၣ်န့ၣ် နဆှၢစ့န့ၣ်ထဲလဲၣ်, အဃိန့ၣ် နခီနအိၣ်ယံၤအိၣ်ဆူၣ်ဒီး နတံၤဖိသကိးဖိဒီး ဒ်သိးဒီး ဒ်မုၢ်စကဲမူန့ၣ်ဆှၢလီၤဝဲဒၣ်, ယထဲးထီၣ်ဆှၢလီၤဝဲတဘူးလၢၤဘၣ်, တၢ်ပာ်ပနီၣ်ဝဲဒၣ်န့ၣ် အစ့ပှဲၤထီၣ်လံဒီး အဝဲဘၣ်ဃုမၢတံၤဖိသကိးဖိဒ်န့ၣ်လီၤ. အဃုမၢဝဲန့ၣ်ဆူနဂဲၤဆူန့ၣ်ကကူၣ်ဘျီကူၣ်ဘျီအံၤဒီး နကဲစ့န့ၣ်အိၣ်က့လီၤ. နကဲတုၤလီၤတလၢာ်ဒံးဘၣ်, ဘၣ်ထွဲလၢ ဟုသူၣ်ဟုသးအပှ့ၤ ကသံၣ်ကသီအပှ့ၤမ့ၢ်ဂ့ၤ, အိၣ်ဒံးလီၤစ့န့ၣ် ကိးတဂ့ၤ တၢ်ဆဲးတဂ့ၤ, ပှၤကလုာ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်လၢထံချၢကီၢ်ချၢဒီးတပူၤ လၢကသံၣ်ပှ့ၤ လၢကသံၣ်အပှ့ၤန့ၣ်နီၤ, အန့ၣ်မ့ၢ်ဒၣ်တၢ်အိၣ်ဖှိၣ် တဖိအတၢ်ဟ့ၣ်ဝဲစ့တကထိ, အဝဲန့ၣ်တၢ်အိၣ်ဖှိၣ်လီၤနီၤ, တၢ်အိၣ်ဖှိၣ်ဟ့ၣ်မၤစၢၤဝဲဒၣ်ကသံၣ်တကထိ, အဃိန့ၣ်သးခုဒီးစံးဘျုးစ့ၢ်ကီးတၢ်အိၣ်ဖှိၣ်, တၢ်အိၣ်ဖှိၣ်လၢယတသ့ၣ်ညါမံၤကီးဘၣ်, ဒ်မုၢ်စကဲမူယကသ့ၣ်ညါဝဲလီၤ. အဃိန့ၣ် သးခုဒီးစံးဘျုးဘၣ်သုဖးဒိၣ်ညါ လၢသုဆီၣ်ထွဲမၤစၢၤဒံး KTLA လၢပထံလီၢ်ကီၢ်ပူၤအဖီခိၣ်နီၤ, သူၣ်ဆဲးသးဆဲးတဂ့ၤ, ပှၤသးပှၢ်တဲဝဲဒၣ် ပယူၤထံန့ၣ် ကဘၣ်ဖီၣ်ဘၣ်မဲလီၤ. တုၤလၢပယူၤထံန့ၣ် ကဘၣ်ဖီၣ်, တုၤလၢအဒါကဘၣ်ဖီၣ်ဘၣ်မဲလီၤ. ယူၤဖဲတၢ်ဖးလံာ်ဖးဖီန့ၣ်တသ့ဘၣ်. အဃိန့ၣ် KTLA န့ၣ် အိၣ်တ့ၢ်အဂၤ 10 ဒီးပကဆီၣ်ထွဲလီၤ, အိၣ်တ့ၢ်အဂၤ 20 ဆီၣ်ထွဲ, အိၣ်တီၢ်တဂၤတပကဆီၣ်ထွဲလီၤလိၣ်ဘၣ်. မ့တမ့ၢ်ဘၣ်န့ၣ် ပပှၤကလုာ်လၢထံလီၢ်ကီၢ်ပူၤန့ၣ် ကကဲဒီးပယီၤအကလုာ်လီၤ. အခဲနံၣ်န့ၣ် ထီၣ်ဝဲလံလဲၤလံ, ကလဲၤဒၣ်ဝဲကထီၣ်ဒၣ်ဝဲ, နလဲၤလၢပှၤဂီၤဒုန့ၣ် ဒွးဘၣ်လီၤ. ပှၤတလဲၤဆူနအိၣ်ဒီး နဟဲဆူပှၤအိၣ်ဒုန့ၣ် ပှၤခိးလီၤနၤပှဲၤပှဲၤဒု, ဘုၣ်ထီၣ်ဒုန့ၣ် သွဲလီၤဝဲန့ၣ်န့ၣ် မံၤပိာ်ပှဲၤပှဲၤ, ပဒ့ၣ်သးဘိပှဲၤပှဲၤလီၤ. အဃိန့ၣ် ယဟ့ၣ်လီၤတၢ်ကလုၢ်တဲာ်တဲာ်လီၤ, ဃ့ၢ်တဂ့ၤ, ဆိးခံတဂ့ၤ. ပှၤလၢအဆိးခံန့ၣ် တၢ်စံၣ်ညီၣ်အဖှံကတၢၢ်န့ၣ် တၢ်သံလီၤ. အဃိန့ၣ် တဟါဝဲအံၤန့ၣ်နီၤ, တၢ်ကစီၣ်လၢယပာ်ဖျါန့ၣ်န့ၣ် အိၣ်ဒၣ်ထဲန့ၣ်လီၤနီၤ. ဘၣ်ဆၣ်န့ၣ် ယအဲၣ်ဒိးတဲဘၣ်တံၤဖိသကိးဖိနီၤ, တနီၤဟဲစးကွၢ်ယၤ တၢ်အိၣ်သးဒ်လဲၣ် လၢပထံလီၢ်ကီၢ်ပူၤ, တဂၤဂၤဟဲစးကွၢ်အံၤန့ၣ် ခီဖျိလၢပကတဲအံၤလဲၣ်န့ၣ် ယကရှင်းပြလၢက့ၤသုန့ၣ် တဂၤတဂၤန့ၣ် တၢ်ဆၢကတီၢ်တအိၣ်ဘၣ်. အဃိဒီးသုမ့ၢ်ဒိးသ့ၣ်ညါဝဲဒၣ် သုးက့လွံၢ် တနံၤဒီးတနံၤအတၢ်ကစီၣ်န့ၣ်နီၤ, သုဟဲခိး follow လီၤဖဲဒၣ် KTLA News န့ၣ် သုကထံၣ် တဲလၢတနံၤဒီးတနံၤအဂီၢ်န့ၣ်နီၤ. အဃိန့ၣ် သုကထံၣ်ဘၣ် KTLA တၢ်ကစီၣ်, KTLA News အတၢ်ကစီၣ်, သုးက့လွံၢ်အတၢ်ကစီၣ်လၢတနံၤတနံၤအဂီၢ်န့ၣ်လီၤ. ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်ကဒါလၢခံတဆၢကဒီးနီၤ.